ကဲ, ဒီညက ကျွန်တော် ဗမာစကားပြောမယ်။ ကျွန်တော် ဗမာစကားပြောမယ်ဆိုရင် လူများရယ်စရာဖြစ်နေတယ်။ အမှန်တကယ်ကတော့ ကျွန်တော်က ရယ်စရာ မပြောချင်ဘူး။ အခုအချိန်က နိုင်ငံရေး ဦးတည်ချက် လေးချက်အချိန်နော်။ ကျွန်တော် ဒီည ဘာဖြစ်လို့ ဗီဒီယို မင်းတို့အတွက် လုပ်ချင်တယ်ဆိုတာက ကျွန်တော့်ဗိုလ်ချုပ်တစ်ယောက် သူနဲ့ မင်းအောင်လှိုင် စကားပြောနေတာ အားရလို့ ကျွန်တော် ဝင်ကြည့်ပြီး ရှဲတယ်။ ရှဲပြီးတော့ ကျွန်တော်လည်း မင်းအောင်လှိုင်နော်၊ ကျွန်တော့်ဗိုလ်ချုပ်တစ်ယောက် ပြောတဲ့စကားတွေ ကျွန်တော်လည်း ဒီစကားကို မင်းအောင်လှိုင်ကိုလည်း ကျွန်တော်ပြောချင်တယ်နော်။ ဒါကြောင့်မလို့ ကျွန်တော်တော့်ဗိုလ်ချုပ်နော်၊ ဗိုလ်စံလို အရင် ပြောပေးမယ်နော်။ ကြည့် ဗီဒီယိုဖိုင်နော်၊ ကျွန်တော် အားရတယ်၊ အားရတယ်၊ ကြိုက်တယ်နော်၊ ကြိုက်တယ်။ ဒီအချိန်က ဒီလိုစကားပြောမယ်ဆိုရင် ကျွန်တော် အားရတယ်၊ အားပေးတယ်နော်။ ကဲ၊ ဗိုလ်စံလိုစကား အရင်သွားကြည့်မယ်။ Okay. လီမင်းအောင်လှိုင်နော် လီပဲ မင်းအောင်လှိုင် ကိုယ့်လူချင်းပဲကိုယ်သတ်နေရတယ်၊ ကိုယ့်လူချင်းချင်းပဲကိုယ်ချနေရတယ်။ ဘာအလုပ်နဲ့လုပ်နေရတယ်။ သီပေါဘိုစခန်းက အတန်ဖိုးဘယ်လောက်ရှိလဲ။ ရွှေငွေ ပတ္တမြားကျောက်စိမ်းဘယ်လောက်ရှိလဲ။ ဘာမှတန်ဖိုးမရှိဘူး။ သူအနိုင်ကျင့်ပဲသူလုပ်နေရတယ်နော်။ အောက်ခြေကရဲဘော်ရဲဘက်တွေ ကတိနဲ့နေ စားလို့မသေ ထမင်းမငတ်ဘူး ကြိုးစားပြမယ်နော်။ သီပေါဘိုစခန်းက BGF နဲ့ပူးပေါင်း DKBA နဲ့ပူးပေါင်းလာတိုက်မယ်လားနော်။ စိတ်ခေါ်တယ်။ လူတွေကခေါင်းနှစ်လုံးအပိုတစ်ယောက်လည်းမရှိဘူး။ အမှန်တရားပဲတွေ့ချင်တယ်နော်။ လာ ဒီညတက်လာ၊ မနက်မှတက်လာ၊ ငါတို့ခင်းထားကုန်ပြီ။ လူကြီးရွာစောင့်နေတာ နှစ်ရက်သုံးရက်ရှိပြီ။ ရဲဘော်တွေကအေးမိတယ်နော်။ ထမင်းတော့စားရတာပဲ။ အေးမိအေးခံနဲ့မိုးရွာတယ်။ မြန်မြန်လာ၊ မြန်မြန်လာ၊ မြန်မြန်ပြီးလေ။ မင်းလို့မင်းအောင်လှိုင်နော်။ မင်းစောင့်ချင်ဘာစောင့်ချင်လဲ။ စားလို့မြင်တော့သေချာကြည့်နော်။ မဆိုးဘူး၊ မမိုက်ဘူး။ မိုက်လည်းအမေတော်မှာစိန်ခေါ်ထိုးဖူးတယ်။ ဘုရားတော်မှာစကားများဖူးတယ်။ ကြားလားမင်းအောင်လှိုင်။ မင်းသေချာလုပ်။ ကိုယ့်နိုင်ငံကမင်းတိုးတက်ဖို့ဟာ မင်းလုပ်မတတ်ဘူး။ စပါ မင်းဆင်းရဲတာမင်းလုပ်တတ်တယ်နော်။ စမ်းကြည့်နော်။ မင်းဘာတွေ့ချင်လဲ၊ ဘာသိချင်လဲ။ မင်းကိုယ်တိုင်လာ။ မင်းကိုယ်တိုင်သိလိုက်လိမ့်မယ်။ အောက်ခြေကဘယ်လောက်ဆင်းရဲဒုက္ခခံရတယ်၊ ဘယ်လောက်အခက်အခဲတွေ့တာမင်းမသိဘူး။ စပါမင်းကဟိုဟိုတယ်ထဲမှာနော်၊ မင်းပျော်နေတယ်။ ပိုက်ဆံအိတ်နဲ့ရွှေအိတ်နဲ့နော်၊ ရဲဘော်ရဲဘက်ဒုက္ခရောက်မင်းမသိဘူးနော်။ ဒီမှာစားလို့မြင်တာသေချာကြည့်နော်။ မင်းသေမယ်ကြားလားနော်။ မင်းမသေခင်လူနိုင်ငံထဲမှာဒုက္ခမပေးနဲ့၊ မှတ်ထား။ မင်းသေကောင်းကောင်းအေးပြီးသေနော်။ မှတ်ထား။ လာ၊ ဒီညလာ၊ မနက်ဖြန်လာ။ စောင့်နေပြီ။ အာဏာရှင်အာဏာယူငါစောင့်နေပြီ။ မင်းလို့ တကမ္ဘာလုံးတနိုင်ငံလုံးစောင့်နေပြီမင်းတို့ကို။ မင်းတို့အမှန်တရားတွေကိုမင်းတို့တခါတော့မသွားဘူး။ မင်းတို့ဘာဖြစ်လဲ၊ ဘာကောင်နေလဲနော်။ တွေ့မယ်။ လာ။ လက်နက်တွေလူတွေများများလာ၊ လာလှူ။ ငါတို့တွေ့ချင်တယ်ကြားလား။ သေချာကြည့်။ အဲ့ဒီမျက်နှာစောက်ခွက်ပါသေချာကြည့်နော်။ ရဲတာစိန်ခေါ်တာမဟုတ်၊ ကြောက်တာစိန်ခေါ်တာနော်။ သေချာလုပ်။ အဲ့ဒါပဲ။ အားလုံးပြည်သူလူထုတကမ္ဘာလုံးသတင်းပို့တာ။ သီပေါဘိုစခန်းလီဘာရှိလဲ၊ ဘာလည်းမရှိဘူး။ အနိုင်ကျင့်ပဲလုပ်တယ်။ စပါဘာကောင်နေလဲနော်။ မင်းလို့လာ၊ တက်လာ။ ဘာမဖြစ်ဘူး။ စိန်ခေါ်တယ်နော်။ တက်လာ။ ဒီညမနက်ဖြန်တက်လာ။ BGF နဲ့ပူးပေါင်းမလား၊ DKBA နဲ့ပူးပေါင်းမလား၊ တက်လာ။ ခေါင်းအပူနဲ့လုပ်ချင်တက်လာ။ ငါတို့ကိုင်တဲ့လက်နက်အတုမဟုတ်ဘူး။ မှတ်ထားနော်။ အဲ့ဒါပဲ။ အားလုံးမင်္ဂလာပါ။ အားရတယ်၊ အားရတယ်။ ကျွန်တော်လည်းအားရတယ်နော်။ ကျွန်တော်အားရတယ်။ ကျွန်တော်လည်းပြောချင်တယ် မင်းအောင်လှိုင်။ မင်းကိုလည်း ဘာမှအသုံးမကျဘူးနော်။ မင်းကဘာမှအသုံးမကျဘူး။ နင်နဲ့ငါကအတူတူပဲနော်။ နင်နဲ့ငါကတူတယ်။ ဘာမှအသုံးမကျဘူး။ ဒီ ကျွန်တော့်ဗိုလ်ချုပ် ဗိုလ်စံလိုစကားပြော အားရလို့ ကျွန်တော်လည်းပြောချင်တယ်၊ ပြောချင်တယ်နော်။ နင် မင်းအောင်လှိုင် နင်ကဘာမှအသုံးမကျဘူး။ နင်ကလူပဲအနိုင်ကျင့်တယ်နော်။ နင်တို့လူမျိုးချင်းချင်း နင်ပြန်သတ်တယ်နော်။ နင်တို့ ငါလေ ငါကြောက်တတ်လို့ မကြောက်တတ်ဆိုရင်လေ မင်း နင့်ဆီမှာ ငါသွားရောက်ပြီ ကြားလား။ ငါသွေးကို ကၠီတၢ်လီၤနီၤ. ဗိုလ်ချုပ် ဗိုလ်စၢ်လိကလေး အရင်တုန်းက DKBA ဟိုမှာ DKBA ဘယ်အဖွဲ့လဲမသိဘူးနော်. ခုကသူက နောင်တရလို့ ဘာဖြစ်လဲဆိုတော့ သူ ဟို DKBA တခြားအဖွဲ့ကနေ ကေတို့က သူက နေတော့ ပြန်ပြေးဖို့အခွင့်မရှိလို့ သူက ပြန် ဒီဘက် ငါတို့ KNDO ဘက်မှာ ပြန်လာတယ်. ပြီးတော့ အခုက ရှင်းရှင်းလင်းလင်း ရှင်းရှင်းလင်းလင်း နေတော့ တက်လို့ရပြီနော်. ဒါကြောင့်မလို့ သူက သူပြောတဲ့စကားလေ ငါလေ အားရတယ် အားရ ငါစိတ် တလို့ အကုန်လုံးလေ ထဲမှာလေ ငါအားပေးတယ်နော်. ဒီစကား လူများပြောပြောများများ ကျွန်တော် နားကြားဆိုလေ ကျွန်တော်စိတ်လေ အားတက်တယ် ခွန်အားတက်တယ် ခွန်အားတက်ရလား. ဗိုလ်စၢ်လိပြောတဲ့စကား တူတူပဲနော်. နေတော့လာတက်တာ သီပေါဘိလေ. နေတော့လာတက်တာ သီပေါဘိ ဘာမှမရှိဘူးနော်. ငှက်ချီပဲရှိတယ်နော်. ငှက်ချီ ခွေးချီတွေပဲရှိတယ်. နေတက်လာတာလေ လူများပဲ ရွာသူရွာသားပဲ ဒုက္ခရောက်တယ်. ပြီးတော့ ပြည်သူပြည်သားပဲ ဒုက္ခရောက်တယ်. မင်းလေယာဉ်လာ ဗုံးလာကြဲလဲ ပြည်သူပြည်သား ဒုက္ခရောက်တယ်နော်. ငါတို့ KNU စစ်တွေ နေတော့ တယောက်မှ မထိဘူးနော်. နေတော့ ဗုံးကြဲတာ ပြည်သူပြည်သားပဲ နေတော့ ဒုက္ခပေးတယ်နော်. အေး ကြားတယ် ကြားလား. နေကြားဆိုရင်လေ မှတ်ထားနော်. တက်လာနော် တက်လာ. ငါတို့လည်း ဘာမှမလုပ်တတ်လည်း အားပေးတယ်. မင်းတို့ အားမပေးဘူးနော်. မင်းတို့ အားမပေးဘူး. မင်းတို့ စစ်ခွေးတွေ အားမပေးဘူး. ငါတို့ကရင်နော် တိုင်းရင်းသားလူမျိုး မင်းတို့ အခါတဲ့ နေတော့ အကုန်လုံးက ကျွန်တော် အားပေးတယ်. ဘာဖြစ်လဲဆိုတော့ နေတော့ကြောင့် ငါတို့ကလေ နိုင်ငံမရှိ နိုင်ငံမဲ့တဲ့လူ ဖြစ်နေတာကို။ ငါတို့ နိုင်ငံမဲ့တဲ့လူ ဖြစ်နေနော်. ကျွန်တော် ဗမာမတတ်လို့ မတတ်မယ်ဆိုရင်လေ ငါသီချင်းဆိုမယ်၊ ဆိုပြီးတော့ အားရပါးရဆိုမယ်။ ပြီးတော့နော် ငါ ဗမာသီချင်းဆိုတတ်မယ်ဆိုရင်လေ ရေးတတ်မယ်ဆိုရင်လေ ငါသီချင်းဆိုရင်လေ ရေးမယ်ဆိုရင်လေ နာမည်ကြီးတယ်နော်။ မတတ်လို့ တတ်လို့ မတတ်လို့ တတ်မယ်ဆိုရင် ငါရေးမယ်ဆိုရင် နာမည်ကြီး ကြားလား။ ငါအားရတယ်နော်။ ငါအားရတယ်။ ငါရယ်စကားမဟုတ်ဘူး။ ရယ်စကားမဟုတ်ဘူး။ ဒါပေမဲ့ ရယ်လည်းပါမယ်။ ရယ် ဒါပေမဲ့ ဘာဖြစ်လဲဆိုတော့ ကျွန်တော်လည်း ဗမာမပြောတတ်လေ လူများရယ်မှာပေါ့နော်။ လူများရယ်မှာပေါ့။ ရယ်လည်းရယ်ပေါ့နော်။ ရယ်ချင် ရယ်လည်း ရယ်ပေါ့နော်။ ကျွန်တော်လည်း သိပ်မတတ်လို့ တတ်မယ်ဆိုရင်လေ မတတ်လို့ ကျွန်တော်လည်း ရယ်ချင်တယ်နော်။ တတ်မယ်ဆိုရင်လေ ကျွန်တော် မင်းအောင်လှိုင်ကို ဆက်ဆက်ကြည့် စဲ ငါကလေ ဒါကရင် ကရင်အေဂျင့်နော်။ ငါတို့ကရင်တစ်ဖွဲ့ပဲ အားပေးတယ်မဟုတ်ဘူးနော်။ ငါတို့က နေတော့ အစိုးရတွေ တိုက်နော် ကျချင်တဲ့လူဆိုရင် အကုန်လုံး ကျွန်တော် အားပေးတယ်။ အစိုးရတွေ အခါတဲ့လူဆိုရင် အကုန်လုံး ကျွန်တော် အားပေးတယ်နော်။ ဒါပေမဲ့ ကျွန်တော် စိတ်ညစ်တာ စိတ်မကောင်းတာတစ်ခု ဗမာမတတ်လို့။ ငါဗမာတတ်မယ်ဆိုရင် ငါ မင်းအောင်လှိုင်နဲ့ စကား အနိမ့်တိုင်းပဲ ပြောမှာ။ အေး ပြောချင်တာကတော့ ဗိုလ်စၢ်လိ ပြောတဲ့စကားတွေ ကျွန်တော် အခွန်အားရလို့ လိုက်ပြောနေတယ်နော်။ ငါက ဘာမှမလုပ်တတ်ဘူး။ တတ်တာတစ်ခုကတော့ အားပေးတယ်ပဲ။ အားပေးတာပဲနော်။ မာတဲ့လူဘက်ပဲ ရပ်တည်နေနော်။ Okay ဒီညတော့ ဒီ video file တွေ့လို့ ကျွန်တော် နောက်ခံအားပေးနေတယ်။ နားလည်တဲ့လူရှိမယ်၊ မနားလည်တဲ့လူလည်းရှိမယ်။ Okay bye bye. ပူၤစးလိတဲဒၣ်ဝဲအံၤန့ၣ် တဲဒၣ်ဒီးမ့ၢ်အီၤလဲၣ်နီၤ, ပှၤတနီၤနီၤန့ၣ် အနၢ်တပၢၢ်ဘၣ်နီၤ, ပှၤတနီၤနီၤန့ၣ် အနၢ်တပၢၢ်ဘၣ် ဒီးအစှၤယၤအိၣ်နီၤ, ဖဲယအိၣ်တၢ်လီၢ်န့ၣ် အဃိန့ၣ် ယသ့ၣ်ညါပှၤတနီၤနီၤနၢ်တပၢၢ်ဘၣ် အဲၣ်ဒိးကနၣ်ဘၣ်, ဒီးယဲနာ်က့ ပှၤစှၤယၤန့ၣ် ယနၢ်ပၢၢ်န့ၣ် ပၢၢ်မး, နၢ်ပၢၢ်နာ်က့ ပၢၢ်တလၢာ်ဘၣ် နာ်က့ ကွၢ်ဖဲယနၢ်ပၢၢ်တလီၤန့ၣ် ခီပညီတၢ်လၢ ပူၤစးလိအဲၣ်ဒိးတဲဝဲဒၣ်လၢ ဃ့စ့ၢ်ကီးဝဲဒၣ်မ့ၢ်အီၤလဲၣ်မး, ခီပညီန့ၣ် သုဟဲတဲဝဲမ့ၢ်အီၤလဲၣ်န့ၣ် သုဟဲထီၣ်တၢ်လီၢ်သ့ၣ်ဘီဘိ သုအဲၣ်ဒိးဟဲထီၣ်က့ၤမၤန့ၢ်က့ၤန့ၣ် တၢ်မနုၤမးတအိၣ်ဘၣ် မနုၤဃိသုအဲၣ်ဒိးက့ၤထီၣ်မၤန့ၢ်က့ၤလဲၣ်, ဟဲထီၣ်တဝဲဒၣ် ခီပညီန့ၣ် သးအိၣ်ခိးလီၤသုခိၣ်လံ, သးအိၣ်ခိးလီၤသုဘျုးသီလံ, သုတဟဲပၢၢ်ဘၣ်နီၤ, အဝဲစ့ၢ်ကီးဝဲနီၤ, အဝဲဃ့စ့ၢ်ကီးဝဲ ဝဲဒီး ခီပညီန့ၣ် နအဲၣ်ဒိးဟဲကိးမနုၤလဲၣ် BGF DKBA အဝဲယဲၢ်ထီၣ်ဝဲနီၤ, ဟဲလီၤ ပှၤလၢအထီဒါက့ၤအပှၤကလုာ်န့ၣ် ဟဲကိးဒၣ်ခဲလၢာ်နီၤ, တဲဝဲဒၣ်နအိၣ်ဒၣ် နဟဲထီၣ်န့ၣ် နဟဲမၤတၢ်နာ်က့ နအိၣ်လၢနဟဲမၤသံက့ၤပှၤလၢအဂုၤအဂၤ ခီပညီ နဟဲမၤသံက့ၤ ကလုာ်ဒူၣ်အပှၤသဝီဖိလၢအဂုၤအဂၤနီၤ, အဃိန့ၣ် ပူၤစးလိသးပှံၢ်ထီၣ်ဒီး မ့ၢ်သ့န့ၣ် ဟဲထီၣ်လၢကစၢ်န့ၣ်, ဟဲထီၣ်လၢမ့ၢ်အီၤလဲၣ်န့ၣ် မ့ၢ်အီၤလဲၣ် ဟဲထီၣ်လၢကစၢ်, အဃိန့ၣ် ယကနၣ်န့ၣ် ယအါယၤနီၤ, ယအါယၤနာ်က့ ယမ့ၢ်တဲဒၣ်န့ၣ် ယၤဒၣ် ကညီဘၣ် ယမ့ၢ်တဲဒၣ်န့ၣ် တၢ်မိၣ်နံၤသးက့ၤက့ၤ, အဃိန့ၣ် နီၢ်နီၢ်န့ၣ် တမ့ၢ်တၢ်လီၤနံၤဘၣ်နာ်က့ သ့ၣ်ညါ, တၢ်မ့ၢ်တဲဒၣ်ဝဲတၢ်မိၣ်နံၤသး, ယကွၢ်လီၤဒီး ယမ့ၢ်သးဝဲ ယတၢ်မိၣ်နံၤသး ပှၤကွၢ်ဝဲ ပှၤကွၢ်ဝဲဒီး ပှၤမိၣ်နံၤသးတနီၤက့ၤ ကစၢ်ကွၢ်လီၤမးမိၣ်နံၤသးန့ၣ် အဃိန့ၣ် ယကနၣ်အဝဲတဲန့ၣ် ခီပညီန့ၣ် အဟ့ၣ်ထီၣ်သးအဂံၢ်ဘါဖးဒိၣ်ညါမး, ဆၢနၢ်ဟူလၢ တၢ်ကတိၤယဲၢ်နာ်က့ တၢ်ကတိၤယဲၢ်တမ့ၢ်တၢ်ဒုးဘၣ်နာ်က့န့ၣ်, ခီပညီန့ၣ် ဟ့ၣ်ဆူၣ်ထီၣ်ဝဲဒၣ် ကမျၢၢ်ဖိသ့ၣ်တဖၣ်အဂံၢ်အဘါ ခီပညီ တၢ်လၢ စ့ၢ်ကီးပှၤတဂၤလၢ ပဝဲကမျၢၢ်သ့ၣ်တဖၣ်ပသးဆါပှၤဝဲန့ၣ်, ပှၤမ့ၢ်တဲဟါ, ဝဲပတဲအီၤန့ၣ် ပမ့ၢ်တဲန့ၣ်သ့မး နာ်က့ ပတဲန့ၣ် အလုၢ်အတယၢၢ်တအိၣ်ဘၣ်စံးဒၣ်န့ၣ် ပတမ့ၢ် ပမၤတၢ်ပၢဆှၢလၢ ပှၤတၢ်စုကဝဲၤ, အဝဲန့ၣ် ပှၤလၢအမၤတၢ်သ့ၣ်တဖၣ်မ့ၢ်တဲန့ၣ်မၤဒၣ် ပဒိးန့ၢ်ဘၣ်တၢ်ဂံၢ်တၢ်ဘါ အဃိန့ၣ် အဝဲန့ၣ် ပူၤစလိန့ၣ် ပှၤတနီၤတဲဝဲနၢ်ပၢၢ်ဘၣ်အဃိန့ၣ်ဒီး ပှၤလၢနၢ်ပၢၢ်ဒီးကဂ့ၤန့ၢ်ယၤကအိၣ်မး, ဒီးယဲယကနၣ်ဒီး ခီပညီယတဲက့ၤလၢတၢ်လၢယနၢ်ပၢၢ်သ့ၣ်တဖၣ် နာ်က့အဆိးဒ်အိၣ်ဒၣ်ဒ်န့ၣ်လီၤမး, ဃ့စ့ၢ်ကီးဒီးမ့ၢ်အီၤလဲၣ်ယၤလီၤ, ပှၤတဂၤသံကွၢ်ယၤတနံၤညါတဲဝဲဒၣ် ပူၤစလိတဲဒၣ်ခဲအံၤ ခီပညီမနုၤလဲၣ်, တၢ်နၢ်တပၢၢ်ဘၣ်, နနၢ်တပၢၢ်မးန့ၣ် ဟ့ၣ်ဂံၢ်ဟ့ၣ်ဘါဝဲဒ်နီၤ, နမ့ၢ်ပၢၢ်န့ၣ် သးကဆူၣ်က့ၤလဲၣ်, ယဲယနၢ်ပၢၢ် ယနၢ်ပၢၢ် ပၢၢ်လၢမး ပၢၢ်လၢနာ်က့ကဲသိး ပကတဲလဲၣ် အဝဲဒၣ် တဲ ယတဲအီၤန့ၣ် တအါယၤဘၣ်နီၤ, ဝဲမ့ၢ်ပယီၤန့ၣ် ဝဲမ့ၢ်တဲယနၢ်ပၢၢ်မး, ပၢၢ်ဒ်ပၢၢ်တလၢာ်ဘၣ် မ့မ့ၢ်ကဲသိးလၢတၢ်ကတိၤတလးအံၤဒီး ယနၢ်ပၢၢ် မ့ၢ်တလၢာ်ဘၣ်နာ်က့ ကအိၣ်ဒၣ်လၢ အဖျၢၣ်ဆံးဖိလီၤ. အဃိန့ၣ်တဲဘၣ် ပယဲလီၤ တၢ်ဘျုးလီၤ bye bye.